မ့ၢ်ဂီၤလၢဂ့ၤ သရၣ်ဖိလါ ဂီၤလၢဂ့ၤ. မ့ၢ်ဂီၤလၢဂ့ၤ. ပှၤတဂီၤဒ်နဆ့ၣ်နီၤဘၣ်လၢနကၠိဘါယွၤဝံၤလံနီၤ. မ့ၢ်တဂီၤညါအံၤဒ်ပတၢ်ခုဒီးစံးဘျုးဘၣ် ကစၢ်ယွၤအဘျုးဖးဒိၣ်ဖးဒိၣ်လီၤ. မ့ၢ် ကီဘျီကီဘျီယမ့ၢ်တဲ, ကီဘျီကီဘျီယမ့ၢ်တဲနၤ နမၤကလီၤသ့ၣ်ထီဒူခိၣ် ဂီၤထီဒူခိၣ် ဂၤအံၤခီနမၤညီလၢ တၢ်လုၢ်လီၢ်စီဆှံကၠိဘါယွၤပူၤ ကွၢ်ဃီၤဒီးသးမုာ်သးခုနီၤ. အဃိန့ၣ် တဂီၤအံၤန့ၣ် ပထံၣ်ဘၣ်ပသရၣ်ဖိလါ ဒီးပသရၣ်ဖိလါကပာ်ဖျါထီၣ်ဝဲဒၣ် ပတ့ထီၣ်ဝဲဒၣ် ခရံာ်ဖိကညီဘျၢ ခရံာ်ဖိ ကညီဘျၢထံခရံာ်ဖိတၢ်ဘါယွၤသရိာ်လၢသဲးဖိကျါ ရိဖှိၣ်တၢ်အိၣ်ဖှိၣ်နီၤ. အဝဲန့ၣ်န့ၣ် ဒီး ပကမၤစၢၤသ့လီၤလၢပတဲလီၤစၢၤအတၢ်ကစီၣ်, ဒီးပသ့ၣ်ညါဘၣ်လၢသရၣ်ဖိလါဂုာ်ကျဲးစၢးမၤဝဲ, ဒီးတၢ်အိၣ်ဖှိၣ်ခိၣ်နၢ်ကျဲးစၢးမၤဝဲ, ဒီးပသ့ၣ်ညါလၢကၠိဘါယွၤန့ၣ်ကဲထီၣ်လံ, ဒီးကၠိဘါယွၤကဲထီၣ်လံအသိးန့ၣ် ပအဲၣ်ဒိးပာ်ဖျါထီၣ်က့ၤစ့ၢ်ကီး ပကၠိဘါယွၤအစ့အတၢ်ဟဲနုာ်ဆံးရၤလဲၣ် မတၤမၤစၢၤတၢ်သ့ၣ်တဖၣ်လဲၣ်နီၤ. အဃိန့ၣ်န့ၣ် ခဲအံၤပအဲၣ်ဒိးဟ့ၣ်တၢ်ဆၢကတီၢ်လၢသရၣ်ဖိလါ ဆၢဂ့ၤဆၢဝါခိၣ်နၢ်သရၣ်သမါတက့ၢ်နီၤ. ဆၢဂ့ၤဆၢဝါဝံၤဘျီဒီးပကလဲၤလၢတၢ်ပာ်ဖျါနီၤ. မ့ၢ်နီၤ, တဂီၤညါအံၤန့ၣ်န့ၣ်နီၤ, ယသးအိၣ်စံးဘျုးဘၣ်က့ၤဝဲဒၣ်ကစၢ်ယွၤ အဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ယအဲၣ်ဒိးအဆိန့ၣ် ယအဲၣ်ဒိးအုၣ်ပသး လၢကစၢ်ယွၤအတၢ်မၤဂ့ၤဝဲဒၣ် ပဝဲအတၢ်လီၢ် သဲးဖိကျါရိဖှိၣ်တၢ်အိၣ်ဖှိၣ်ဖဲအံၤ ဒိၣ်နီၢ်မးန့ၣ်လီၤ. ဒ်ယနီၢ်ကစၢ်ဒၣ်ယဲန့ၣ်လၢ တၢ်ဘူၣ်တၢ်ဘါတပၤနီၤ ဘၣ်ဃးလၢလၢတၢ်အံးထွဲကွၢ်ထွဲဝဲဒၣ်တၢ်အိၣ်ဖှိၣ်အပူၤန့ၣ်န့ၣ် စးထီၣ်လၢယဟံးထီၣ်ဖီၣ်ထီၣ်ဝဲဒၣ် ယဖျိထီၣ်ဝဲဒၣ်ကၠိဝံၤဒီး ယဟံးထီၣ်ဖီၣ်ထီၣ်ဝဲဒၣ်မူဒါတၢ်ဖံးတၢ်မၤန့ၣ်န့ၣ် အိၣ်ဝဲဒၣ် ဃိးနံၣ်ဒီးတနံၣ်ညါအံၤလံနီၤ. ဃိးနံၣ်တနံၣ်ညါလံ မ့မ့ၢ်လၢ ပှၤကဲဝဲဒၣ်ကီၢ်ခိၣ်န့ၣ် အိၣ်ဝဲဒၣ်ခံထၢလံနီၤ, ခံသမၢ်လံနီၤ. အဃိန့ၣ်န့ၣ်နီၤ ယဟဲက့ၤအိၣ်ဖဲတၢ်လီၢ်လၢအမ့ၢ်ဝဲဒၣ်သဲးဖိကျါဖဲအံၤနီၤ, ယစံးဘျုးဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးယထံၣ်ဘၣ်ဝဲဒၣ်လၢ တၢ်အိၣ်ဖှိၣ်ဖိလံၤလၢအလီၤမုၢ်ပြံပြါ တနီၤကအိၣ်ဝဲဒၣ်လၢ ကီၢ်ကၠီၣ်တဲၣ်တၢ်အိၣ်ဖှိၣ်ဖိ ဒီးတနီၤန့ၣ်ကအိၣ်ဝဲဒၣ်လၢ KKBC ကအိၣ်ဝဲစ့ၢ်ကီး, ဒီးတနီၤန့ၣ်ကအိၣ်ဝဲဒၣ်လၢ TKBC န့ၣ်ကအိၣ်စ့ၢ်ကီး, ဒီးတနီၤန့ၣ်အိၣ်လၢ KBC အဖိလံၤ န့ၣ်အိၣ်စ့ၢ်ကီး, ဒီးတနီၤန့ၣ် ပဒီပုၢ်ဝဲၢ်လၢစဟကံၣ်တပၤစ့ၢ်ကီးန့ၣ် အိၣ်စ့ၢ်ကီးန့ၣ်လီၤ. ဒီးလၢတၢ်သးတဖျၢၣ်ဃီအပူၤန့ၣ်ဒီး ပရူးဖှိၣ်ဝးဖှိၣ်လီၤက့ၤပသးလၢ တၢ်လီၢ်ဖဲအံၤန့ၣ်န့ၣ် ပတၢ်အိၣ်ဖှိၣ်န့ၣ်န့ၣ် ကအိၣ်ဝဲဒၣ် တၢ်အိၣ်ဖှိၣ်ဖိလံၤန့ၣ် ကအိၣ်ဝဲဒၣ်အဂၤ 50 ဘျဲၣ်, အဂၤ 50 ဘျဲၣ်န့ၣ်န့ၣ် ပရူးဖှိၣ်က့ၤဝဲဒၣ် ဖဲဝံၤဒီး ပအိၣ်ဒီးပတၢ်တိာ်တၢ်မုၢ်လၢ်လၢ ပက့ၤတ့ထီၣ်ဝဲဒၣ်သရိာ်ဘါယွၤတဖျၢၣ်လီၤ. ဒီး ယအိၣ်ဒီးတၢ်တိာ်တၢ်မုၢ်လၢ်လၢယကတ့ထီၣ်သရိာ်ဘါယွၤဖဲန့ၣ်ဒီး ပဘါထုကဖၣ် ပဘါထုကဖၣ်ဒီး ပဝဲပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပထၢဖှိၣ်ဝဲဒၣ်တၢ်မၤဘူၣ်န့ၣ် နံၣ်ဝဲဒၣ် 3,860 ဘး လၢပတၢ်အိၣ်ဖှိၣ်ဖိ, ဒီးယဖိယလံၤန့ၣ် ယတၢ်အိၣ်ဖှိၣ်ဖိလံၤသ့ၣ်တဖၣ်န့ၣ် ပထၢဖှိၣ်တၢ်မၤဘူၣ်ဝဲ ယတၢ်သ့ဒိးအသးဝးသ့စ့န့ၣ် အိၣ်နံၣ်ဆံရၤလဲၣ် လၢတၢ်ထၢဖှိၣ်တဘျီအံၤ မ်တဲယၤတဒၣ် က့န့ၣ်နံၣ်ဝဲဒၣ် 3,860 ဘး, မ်တနီၤနီၤတဲဂဲၤယၤတဲဒၣ်ဒီးသရၣ်တခါဒီး အကဘၣ်နံၣ် 40 ဒံးဧါ ယတဲဒၣ်, မ်ယတၢ်တလိၣ်ဘၣ် ယကထိဆဲအံၤဒၣ်, တမ့ၢ်ဆဲလၢ အန့ၣ်န့ၣ်ပှၤဆါလၢ ပဒိၣ်ဆဲးဆါဝဲဘၣ်မးနီၤ, ယကထိကစၢ်ယွၤဆဲအံၤဒၣ်, တၢ်မၤနဘၣ် control န့ၢ်ယၤလၢတၢ်လီၢ်ခံန့ၣ်န့ၣ်လၢတၢ်ဘါထုကဖၣ်န့ၣ်လီၤတၢ်, ဒီးပတၢ်အိၣ်စံးဘျုးဘၣ်က့ၤ ပသရၣ်သရၣ် ပဒီပုၢ်ဒီဝဲၢ်ခိၣ်နၢ်သရၣ်ဒိၣ်သမါထီသ့ၣ်တဖၣ် လီၤလီၤဆီဆီပမုၢ်ဂၤတလ့ၤနီၤ, အဝဲန့ၣ်န့ၣ် ဆီၣ်ထွဲယၤလၢတၢ်ထုကဖၣ်မူနီၢ်လီၤ, ဒီးမၤစၢၤယၤမူနီၢ်အံၤလီၤ. ဒီးလၢကစၢ်ယွၤအဘျုးအဖှိၣ်အဃိန့ၣ်ဒီး ပထံၣ်ဘၣ်လၢ တၢ်ခဲလၢာ်န့ၣ် ပထၢဖှိၣ်က့န့ၣ်န့ၣ်ဒီး ပှၤကဆါန့ၢ်ပှၤတၢ်လီၢ်တဘ့ၣ်န့ၣ် ပာ်န့ၢ်ပှၤတကလီၢ်လၢ 5,000, ဒီးပကွၢ်လီၤလၢပထၢၣ်ဝဲန့ၣ်န့ၣ် ပက့ဝဲဒၣ် 3,860 လီၤ. ဘၣ်န့ၣ် ပှၤတၢ်လီၢ်ကစၢ်န့ၣ် လဲၤဒီးသံကွၢ်ယၤဒၣ်သရၣ်ဧၢ, နကပှ့ၤတၢ်လီၢ်ဧါ, နက့အိၣ်ဆံးရၤလဲၣ်, ယတၢ်ယက့အိၣ် 3,000 ဘျဲၣ်လီၤ. ဒီး 3,000 ဘျဲၣ်နပှ့ၤနံၣ်ဧါ, ယတၢ်ယပှ့ၤနံၣ်ဒၣ်, အန့ၣ်န့ၣ်အိၣ်ခီယၤတနံၣ်ဒၣ်, တဘၣ်ဆါန့ၢ်ပှၤညီအဂၤတဂ့ၤ အိၣ်ခီယၤတနံၣ်လီၤ, ယပှ့ၤနံၣ်လီၤ. ဒီးဖဲန့ၣ်ဒီး ပထံၣ်ဘၣ်လၢ ယဒုးမူထီၣ်ဂဲၤထီၣ်က့ၤဝဲဒၣ် တၢ်ရဲၣ်တၢ်ကျဲၤတဘျီအံၤ, ဒီးယဟ့ၣ်လီၤဝဲဒၣ် တၢ်ဆၢကတီၢ်လၢပသရၣ်သရၣ်ဒိၣ်သ့ၣ်တဖၣ်လၢမၤစၢၤယၤ, လၢဃုစၢၤယၤကျိာ်ကျဲမ့ၢ်ဂ့ၤ, ဒီးလီၤလီၤဆီဆီဒီး ပတံၤသရၣ်အိၣ်ကွဲးနီၢ်ကစၢ်ဒၣ်ဝဲစ့ၢ်ကီးန့ၣ် မ့ၢ်ပှၤတဂၤလၢ ဟူးဂဲၤစၢၤယၤစ့ၢ်ကီးလၢ တၢ် ယကၠိဘါယွၤဒီးတၢ်လီၢ်အံၤ ကကဲထီၣ်အဂီၢ်န့ၣ် အဝဲန့ၣ်လၢတၢ်ကစီၣ်သန့န့ၣ် ဂုာ်ကျဲးစၢးဒီးပှၤဆဲးကျိးယၤတစှၤဘၣ်, ဒီးပှၤမၤစၢၤယၤစ့ၢ်ကီးတစှၤစ့ၢ်ကီးဘၣ်. အဃိန့ၣ်ဒီး ယစံးဘျုးဘၣ်စ့ၢ်ကီးဒိၣ်မး, ဒီးယစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဆှၢလီၤတၢ်မၤဘူၣ်မၤတီၢ်လၢယစုပူၤကိးဒ်နီၢ်ဂၤဒဲး, တမၢမ့ၢ်ဂ့ၤ ခံမၢမ့ၢ်ဂ့ၤ တကလးမ့ၢ်ဂ့ၤ ခံကလးမ့ၢ်ဂ့ၤ, ကအိၣ်ဝဲဒၣ်လၢကီၢ် USA တနီၤ ကီၢ် Canada တနီၤ Australia တနီၤ ယိၤကီၢ်တနီၤ ကီၢ်သူလ့ၤတနီၤ, ဒီးလၢ ကီၢ်ခိရံယါတနီၤနီၤ, အဝဲသ့ၣ်န့ၣ် ပာ်ဖှိၣ်ဝဲဒၣ်စုအတၢ်ဟ့ၣ်သ့ၣ်တဖၣ်, ဒီးဆှၢလီၤဝဲဒၣ်လၢယအိၣ်. အဃိန့ၣ် ယစံးဘျုးဘၣ်က့ၤဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ် ဒိၣ်နီၢ်မးန့ၣ်လီၤ. ဒီးတဂီၤညါအံၤဒီး ပမ့ၢ်တဲအီၤဒ်န့ၣ် ပသရိာ်ဘါယွၤဒ်ကဲထီၣ်လံ, ဒီးပတၢ်ပီးတၢ်လီလၢတၢ်ခိၣ်တၢ်ဃၢၤန့ၣ်ကဲထီၣ်လံ, ဒီးအိၣ်ဒံးတၢ်အီၣ်မ့ၤလီၢ်ဖျၢၣ်အီၤဒ်တကဲထီၣ်ဒံးဘၣ်. ဒီးပကဂုာ်ကျဲးစၢးက့ၤလၢလီၢ်ခံ, ဒီးပကမၤဆိလီၤဘၣ်စၢၤလီၤလၢ သရိာ်ဘါယွၤဒီးတၢ်ပီးတၢ်လီလၢအရ့ဒိၣ်ရ့ဒိၣ်လၢ ပဘၣ်သူဆိအီၤသ့ၣ်တဖၣ်အဂီၢ်. အဃိန့ၣ်ဒီး ပသ့ၣ်ညါလၢပှၤအါဂၤန့ၣ်န့ၣ် စုအတၢ်ဟ့ၣ်သ့ၣ်တဖၣ် ဆှၢလီၤတၢ်တိစၢၤမၤစၢၤဒီး ယသူၣ်ထီၣ်ဘၣ်ဝဲဒၣ်စ့ဒီး သူၣ်ထီၣ်ဘၣ်ဝဲကၠိ တၢ်သူၣ်ထီၣ်လၢယွၤအတၢ်လုၢ်ဟံၣ်စီဆှံတဖျၢၣ်အံၤ, ဒီးအဃိန့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖးဒိၣ်လီၤ. ပမ့ၢ်ကွၢ်န့ၣ်န့ၣ် ပဝဲသဲးဖိကျါတၢ်အိၣ်ဖှိၣ်န့ၣ်န့ၣ် ပမ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤဖးဒိၣ်လီၤ. ပစ့ 3 မၢ 860 န့ၣ်န့ၣ် ပကပှ့ၤတၢ်လီၢ်က့ၤ ပကတ့ဒီးကၠိဘါယွၤအဂီၢ်န့ၣ်န့ၣ် မ့မ့ၢ်လၢပှၤဟီၣ်ခိၣ်ဖိအတၢ်ကွၢ်န့ၣ် လီၤမဲာ်ဆှးဖးဒိၣ်, ဒီးပှၤအါဂၤန့ၣ်နံၤဘၣ်ဖးလၢပှၤအိၣ်စ့ၢ်ကီး, ဘၣ်ဆၣ်သနာ်က့ဝဲပှၤန့ၣ် ပသးဂၢၢ်ကျၢၤလီၤ, ပပာ်ပသးကျၢၤမုဆူလီၤ, တၢ်လၢပတိာ်ပာ်လၢပပှ့ၤကနံၣ်န့ၣ် ပပှ့ၤနံၣ်လီၤ. ဒီးလၢတၢ်တပာ်သူၣ်အပာ်သးအပူၤန့ၣ်န့ၣ် ပစးထီၣ်ဝဲဒၣ် ပသရိာ်အတၢ်ရဲၣ်တၢ်ကျဲၤန့ၣ် ဖဲလါထီၣ်ခွံသီ, လါ December 19 သီ 2022 ဖဲန့ၣ် ပစးထီၣ်ဟူးဂဲၤဝဲဒၣ်, ဒီးပပာ်တ့ၢ်မး တနံၣ်ဖဲန့ၣ်လီၤနီၤ, 2012 ဘၣ်ဒီး တနံၣ်တအိၣ်တဝးဒံးဘၣ်နီၤ, ဒီး 2023 ကအိၣ်ယဲၢ်လါဃုလါတမီၢ်န့ၣ်လီၤ. ဒီးဖဲန့ၣ်န့ၣ် ပသ့ၣ်ညါလၢ ပတၢ်ခဲလၢာ်န့ၣ် လဲၤအသးဂ့ၤဂ့ၤဘၣ်ဘၣ် ဒီးကဲထီၣ်ဂ့ၤဂ့ၤဘၣ်ဘၣ်, ခီဖျိလၢကစၢ်ယွၤအဘျုးအဖှိၣ်, ဒီးကစၢ်ယွၤလူလီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်လၢ ပနၢ်တပၢၢ်ဘၣ်အဖီခိၣ်, ဒီးပှၤသးပှၢ်တဲဝဲဒၣ် အန့ၣ်န့ၣ် ပှၤဆံးန့ၣ် ကလဲၤလၢညါ, ပှၤဒိၣ်န့ၣ် ကဘၣ်က့ၤလၢတၢ်လီၢ်ခံ. အဃိန့ၣ်န့ၣ် ပစံးဘျုးကစၢ်ယွၤလီၤ. ပမ့မ့ၢ်ပှၤလၢဆီဖိၣ်ဃဲဖိ, ပှၤတကအံးပှၤ, ပှၤတကနၣ်ပှၤ, ပှၤတကနၣ်ဃုာ်ပှၤ, ပှၤတပာ်လုၢ်, ပှၤတပာ်ပှ့ၤပှၤ, ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤပှၤ ဒီးကဲထီၣ်တၢ်လီၤလိၢ်လီၤလးလၢ ပအိၣ်ဖဲအံၤ လၢကီၢ်ကၠီၣ်တဲၣ် ကညီဘျၢထံသ့ၣ်တဖၣ်အဂီၢ်စ့ၢ်ကီးန့ၣ် ကဲထီၣ်ခိၣ်နၢ်သ့ၣ်တဖၣ်န့ၣ် ကဲထီၣ်တၢ်လီၤလိၢ်လီၤလး, အပူၤကွံာ်န့ၣ် ပသရၣ်မုၣ်သလ့ၤဟဲက့ၤမၤစၢၤပှၤခရံာ်အိၣ်ဖျဲၣ်န့ၣ်, ပှၤမၤခရံာ်အိၣ်ဖျဲၣ်လၢ မုၢ်ယိၣ်န့ၣ် ပှၤမၤဝဲဒၣ် တသီလီၤ. ဒီးတဘၣ်န့ၣ်အတီၢ်န့ၣ် နမၤတသီန့ၣ်န့ၣ် နကမၤထီၣ်ဒံး, တၢ်အိၣ်ဖှိၣ်တနီၤနီၤန့ၣ် မၤခရံာ်အိၣ်ဖျဲၣ် တသီန့ၣ် ကမၤထီၣ်အိၣ်စ့ၢ်ကီး, အိၣ်စ့ၢ်ကီး. ဒီးဝဲပှၤန့ၣ်န့ၣ် ပမၤဝဲဒၣ် ခရံာ်အိၣ်ဖျဲၣ်န့ၣ် 3 နံၤဒီး 3 နၤန့ၣ်န့ၣ် ဆါဆ့ဒ့လီၤ. ဒီးပသိၣ်ဝဲဒၣ်က့န့ၣ်န့ၣ် တၢ်တနံၤညါန့ၣ်န့ၣ် မ့ၢ်တနံၤဖဲ 2022 ဖဲန့ၣ်န့ၣ် ပက့န့ၣ်လၢပသိၣ်ဝဲဒၣ်လၢ ခရံာ်အိၣ်ဖျဲၣ်န့ၣ်န့ၣ် လၢာ်က့သၢကလီၢ်ညါ တစှၤဘၣ်. မ်ပှၤတနီၤနီၤတဲယၤတဲသရၣ်ဖိလၢ နက့သၢကလီၢ်န့ၣ် နလဲၤဃုလၢဖျဲၣ်, ယတဲဒီး ပဃ့လၢကစၢ်ယွၤအိၣ်လီၤ. ဒီးကစၢ်ယွၤအိးထီၣ်န့ၢ်ပှၤလီၤတၢ်, တၢ်ဝဲပပာ်တၢ်ကဲပှၤထူးပှၤတီၤဒီးတၢ် ဟီၣ်ခိၣ်ချၢခဲလၢာ်, ဘၣ်လၢယိၤကီၢ်, ဘၣ်လၢ Canada, ဘၣ်လၢ Australia, ဘၣ်လၢအမဲရကၤဒီး အဝဲဘၣ်ခဲလၢာ်ဒီး, အဃိန့ၣ်န့ၣ် ပဟံးတ့ၢ်လီၤ ATM န့ၣ် ပတူၢ်ထီၣ်န့ၣ်န့ၣ်, အန့ၣ်န့ၣ် ကွၢ်လၢပလိၣ်ဘၣ်က့န့ၣ် ပန့ၢ်ဘၣ်လီၤ. အဃိန့ၣ် စံးဘျုးက့ၤကစၢ်ယွၤအဘျုးဒိၣ်မး, ဒီးတနံၤညါအံၤန့ၣ်န့ၣ် ပကအဲၣ်ဒိးပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါ ပှၤအဲၣ်တၢ်သးခုကစီၣ်တၢ်ဖံးတၢ်မၤ, ပှၤလီၤအဲၣ်လီၤကွံသ့ၣ်တဖၣ်လၢသူၣ်အိၣ်သးအိၣ်ဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤ, ဒီးမ့တမ့ၢ်ဘၣ်ဆၣ်သနာ်က့ အတၢ်အိၣ်ဖှိၣ်ဘၣ်ဆၣ်သနာ်က့, မ့တမ့ၢ်ပှၤလၢအဘၣ်ထွဲဘၣ်ဃးဒီးပှၤဘၣ်ဆၣ်သနာ်က့န့ၣ်, မ့ၢ်ပှၤ မ့ၢ်တၢ်တမံၤဃီဒီးပှၤလၢခရံာ်ပူၤ ဒီးယူာ်ဃီၤဆူအတၢ်ဟ့ၣ်, ဒီးဆှၢလီၤဂီၤတၢ်တိစၢၤမၤစၢၤလၢယအိၣ်န့ၣ်လီၤဘီလီၤမုၢ်. အဃိန့ၣ်န့ၣ် ယစံးဘျုးက့ၤ, ဒီးယကပာ်ဖျါထီၣ်က့ၤဝဲဒၣ်လၢတဂီၤညါအံၤန့ၣ်လီၤ. မ့ၢ်တၢ်ဘျုးဒိၣ်မး, စံးဘျုးပသရၣ်ဖိလၢကျဲးစၢးဝဲ သပှၢ်ပှၢ် ကၠိဘါယွၤတဖျၢၣ်အံၤန့ၣ် လၢအတချုးတ့ဝဲန့ၣ် တဲတ့ဧၢ, မိၣ်သးတ့ကၠိဘါယွၤ, မိၣ်သးတ့ကၠိဘါယွၤ, မ့ၢ်တ့ဒ်မၤစၢၤယၤ, ဃုစၢၤယၤကျဲအီၤ, ယဲဒ်ယတဲအီၤ ယဃုကျဲဒၣ်သ့ထဲတဘိလၢ ခးကျိဖးဒိၣ်လီၤ, ခးကျိဖးဒိၣ်လၢဟီၣ်ခိၣ်ဒီဘ့ၣ်လီၤ. အဃိန့ၣ်ဒီး ယတဲလီၤတၢ်ကစီၣ်ဒီး ယသ့ၣ်ညါဘၣ်လၢ ပှၤဒီပုၢ်ဒီဝဲၢ် ပှၤသူၣ်ဝံၣ်သးဝါခိၣ်နၢ်သ့ၣ်တဖၣ် ဆှၢလီၤတၢ်မၤဘီတတီၤအဃိန့ၣ် အဆၢကတီၢ်တုၤလံလၢပကဘၣ်ဒုးပၠးက့ၤသုကျိၣ်စ့အတၢ်ဟဲနုာ်နီၤ. မ့မ့ၢ်လၢကျိၣ်စ့အတၢ်ဟးထီၣ်န့ၣ် ပကမၤလၢလီၢ်ခံတပတီၢ်နီၤ. ဆိကတၢၢ်န့ၣ် ပကပာ်ဖျိဆိလၢကျိၣ်စ့တၢ်ဟဲနုာ်လီၤနီၤ. အဃိန့ၣ် ပကလဲၤလၢကျိၣ်စ့တၢ်ဟဲနုာ်တၢ်ပာ်ဖျါနီၤ. မ့ၢ်ပဟ့ၣ်မူဒါလၢသရၣ်ဖိလၢကဖးဖျါထီၣ်က့ၤဝဲနီၤ. မ့ၢ်နီၤ, တဂီၤညါအံၤ ပအဲၣ်ဒိးပာ်ဖျါထီၣ်က့ၤဝဲဒၣ် ပဝဲသဲးဖိကျါရိဖှိၣ်နီၤ, အန့ၣ်တၢ်မၤနီၣ်မၤဃါန့ၣ်န့ၣ် မ့ၢ်ဝဲဒၣ်မုၢ်နံၤတၢ်မၤနီၣ်မၤဃါန့ၣ် ဖဲလါ December 9 သီ 2022 နီၤ, ဒီးတုၤလၢလါမ့ၤ 27 သီလၢ တၢ်ဘူၣ်တၢ်ဘါ ဝံၤအကတီၢ်ခဲအံၤန့ၣ်န့ၣ်နီၤ, ပအဲၣ်ဒိးပာ်ဖျါထီၣ်က့ၤဝဲဒၣ် ကညီဘျၢထံ ခရံာ်ဖိသဲးဖိကျါရိဖှိၣ်တၢ်အိၣ်ဖှိၣ် အကၠိဘါယွၤနီၤ, ပှၤလၢအဆီၣ်ထွဲကၠိဘါယွၤတဖၣ် အမံၤဒီးအိၣ်ထံ ထံကီၢ်နီၤ, အန့ၣ် တၢန့ၣ် မ့ၢ်ဝဲဒၣ်နီၣ်ဂံၢ်နီၤ, ပှၤမၤဘူၣ်ကၠိဘါယွၤအမံၤ, ဘၣ်န့ၣ်ထံကီၢ်, မၤစၢၤစ့, ပှၤတူၢ်လိာ်စ့, ပှၤမၤစၢၤတၢ်ကစီၣ်သန့နီၤ, ဒီးတၢတဂၤန့ၣ်န့ၣ် တၢတခါန့ၣ်န့ၣ်မ့ၢ်ဝဲဒၣ် ပဝဲသဲးဖိကျါဖဲအံၤလီၤ. ပဝဲသဲးဖိကျါဖဲအံၤ တၢ်အိၣ်ရိဖှိၣ်တၢ်အိၣ်ဖှိၣ်န့ၣ်န့ၣ် ဒ်သိးယတဲမုၢ်ကၢၢ်လီၤနီၤ, ပထၢဖှိၣ်ဝဲဒၣ်တၢ်မၤဘူၣ်န့ၣ် နံၣ်ဝဲဒၣ် 1860 နီၤ, 1860 န့ၣ်န့ၣ် ပှၤတူၢ်လိာ်စ့န့ၣ်မ့ၢ်ဝဲဒၣ်ယၤလီၤ. ဒီးခံဂၤတဂၤန့ၣ် ပဒီပုၢ်ဝဲၢ်မုၣ် ဖီသီနီၤ, ပဒီပုၢ်ဝဲၢ်မုၣ်ဖီသီန့ၣ်န့ၣ် မၤစၢၤအိၣ်ဝဲဒၣ်လၢ USA န့ၣ် မၤစၢၤဝဲဒၣ်စ့နီၣ်ဂံၢ်အါန့ၣ်န့ၣ် 3477 ဘး, အန့ၣ်ပှၤတူၢ်လိာ်စ့န့ၣ်မ့ၢ်ယၤ, ဒီးပှၤမၤစၢၤတၢ်ကစီၣ်သန့န့ၣ်မ့ၢ်ဝဲဒၣ် KKLE News သရၣ်အူကွဲၤန့ၣ်လီၤ. ဒီးသၢခါတခါန့ၣ် သရၣ်မုၣ်အဲၣ်ထူ ဒီးဟံၣ်ဖိဃီဖိ, ဒီးခဲအံၤန့ၣ် သရၣ်မုၣ်အဲၣ်ထူန့ၣ်မ့ၢ်က့ၤဝဲဒၣ် ယပာ်ထီၣ်က့ၤအီၤလၢတၢ်အိၣ်ဖှိၣ်သရၣ် လၢတမှံၤစၢဖှိၣ်တၢ်အိၣ်ဖှိၣ်ဖဲအံၤ ဒ်အမ့ၢ်တၢ်အိၣ်ဖှိၣ်သရၣ်တဂၤအသိး, အဝဲမၤစၢၤဝဲဒၣ်စ့ နီၣ်ဂံၢ်အါန့ၣ်န့ၣ် 5250 နီၤ, ဟဲခီအိၣ်ဝဲဒၣ်လၢယိၤကီၢ်, ဒီးဟဲခီဖျိဝဲဒၣ်လၢယၤ ဒီးပှၤမၤစၢၤတၢ်ကစီၣ်သန့အီၤန့ၣ်မ့ၢ်ဝဲဒၣ် KKLE News လီၤ. ဒီးလွံၢ်ဂၤတဂၤန့ၣ်န့ၣ် ဘျုးခုၣ်စ့နီၤ, ပဒီပုၢ်ဝဲၢ်မုၣ်သရၣ်မုၣ်ဘျုးခုၣ်စ့, ဒီးပတံထးကီၢ်, ဒီးပဒီပုၢ်ဝဲၢ်မုၣ်ပဒိၣ်ဖိနီၤ, ယဒိၣ်ဖိ နီၢ်အဲၣ်စ့နီၤ, လၢလါနိၣ်ဝ့ဘၢၣ် December မး ကဟဲက့ၤဟးအိၣ်သကိးယၤ, ဒီးဟ့ၣ်ပာ်ဖှိၣ်လိာ်သးသၢဂၤန့ၣ်န့ၣ် နံၣ်ဝဲဒၣ်စ့ယိၤန့ၣ် 40500, အိၣ်ဝဲဒၣ်လၢကီၢ် USA, ဒီးဟဲခီဖျိဝဲဒၣ်လၢ ယၤနီၤ လၢသရၣ်ဖိလါ, ဒီးပှၤမၤစၢၤတၢ်ကစီၣ်သန့န့ၣ် ဒ်ပတဲမုၢ်ကၢၢ်အသိးလီၤ ပသရၣ်အူကွဲၤ, ဘၣ်န့ၣ်န့ၣ် တၢ်ကစီၣ်သန့န့ၣ် ဖးတဘျီန့ၣ် မ့ၢ်မ့ၢ်, ဘၣ်ဒီး ယဲၢ်အီၤန့ၣ်န့ၣ်နီၤ, မ့ၢ်ဝဲဒၣ် ချဲဘၢၣ်ထူဖုနီၤ, USA နီၤ, မၤစၢၤဝဲဒၣ် 2000 ဘး, ဟဲခီဖျိဝဲလၢသရၣ်မုၣ်လၢၢ်ဂ့ၤနီၤ, သရၣ်မုၣ်လၢၢ်ဂ့ၤန့ၣ်မ့ၢ်ဝဲဒၣ်ပတၢ်အိၣ်ဖှိၣ်နဲၣ်ရွဲၣ်နီၤ, သဃဲနီၤ, နဲၣ်ရွဲၣ်သဃဲ, ဘၣ်ဃုန့ၣ်န့ၣ်နီၤ, ဟဲစၢၣ်မိၢ်နီၤ, အိၣ်ဝဲဒၣ်လၢ USA မၤစၢၤဝဲဒၣ် စ့ 5000 ဘး, ဟဲခီဖျိဝဲဒၣ်လၢပတၢ်အိၣ်ဖှိၣ် နဲၣ်ရွဲၣ်သဃဲသရၣ်မုၣ်လၢၢ်ဂ့ၤ, ဘၣ် နွံဂၤတဂၤန့ၣ်န့ၣ်နီၤ, ဖီလာ်ဝါဖံနီၤ, အိၣ်ဝဲဒၣ်လၢယိၤကီၢ်, မၤစၢၤဝဲဒၣ်စ့နီၣ်ဂံၢ် 1000 ဘး, ဟဲခီဖျိဝဲဒၣ်လၢ ပသရၣ်မုၣ်လၢၢ်ဂ့ၤနီၤ, ဘၣ်ဃိးဂၤတဂၤန့ၣ်နီၤ, ဖါတံၢ်နီၣ်ရံပၢ်နီၤ, ဖါတံၢ်နီၣ်ရံပၢ်န့ၣ်န့ၣ် အိၣ်ဝဲဒၣ်လၢယိၤကီၢ်, မၤစၢၤဝဲဒၣ် 1000 ဘး, ဟဲခီဖျိဝဲဒၣ်လၢယၤ, ဒီးအဂၤ 10 ဂၤန့ၣ်န့ၣ်နီၤ, ခွံဂၤတဂၤန့ၣ်န့ၣ် မ့ၢ်ဝဲဒၣ် ယၤဒီးယဟံၣ်ဖိဃီဖိနီၤ, သရၣ်ဖိလါဒီးဟံၣ်ဖိဃီဖိ, မၤစၢၤဝဲဒၣ်တကလးဘး, အိၣ်ဝဲဒၣ်လၢယိၤကီၢ်နီၤ, ဒီးပှၤတူၢ်လိာ်က့န့ၣ် အိၣ်ဂ့ၤယၤလီၤနီၤ. ဒီးအဂၤ 10 ဂၤန့ၣ်န့ၣ်နီၤ, အဂၤ 10 ဂၤန့ၣ် မုၢ်ဂၤလ့ဆှံနီၤ, ပမုၢ်ဂၤလ့ဆှံတဂၤအံၤ ပသးဘၣ်ဒိဒိၣ်မး, လၢအဝဲဟ့ၣ်ဃီၤတၢ်တိစၢၤမၤစၢၤဝံၤဒီး ဒိးန့ၢ်ဘၣ်ဝဲတၢ်ဆါလၢအမ့ၢ်ဝဲဒၣ်ခဲစဲးတၢ်ဆါ, ဒီးလဲၤပူၤကွံာ်ဝဲဒၣ်ဟီၣ်ခိၣ်လံ. အဃိန့ၣ်ဒီး ပဆၢဂ့ၤဆၢဝါက့ၤဝဲဒၣ်အဖိလံၤလၢအိၣ်တီၢ်သ့ၣ်တဖၣ် လၢမ့ၢ်ကွၢ်က့ၤတၢ်ကစီၣ်အံၤနီၤ, မ့ၢ်ဝဲဒၣ်ပမုၢ်ဂၤတဂၤအံၤအတၢ်မၤဂ့ၤပှၤန့ၣ်လီၤ. စ့နီၣ်ဂံၢ်အါန့ၣ် ယဲၢ်ကထိဘး, အိၣ်ဝဲဒၣ်လၢကီၢ် USA ဒီးဆှၢခီဖျိဝဲဒၣ်လၢ ပသရၣ်မုၣ်လၢာ်ဂ့ၤ, ဒီး 11 ဂၤန့ၣ်န့ၣ် မ့ၢ်ဝဲဒၣ်သရၣ်မုၣ်သလ့ၤဖီဒီး အဖိခွါခဲဒံးနီၤ, ပမုၢ်ဂၤ အဲလံကၠံမိၢ်နီၤ, ဒီးပဒ့ခွါ သရၣ်ခဲဒံးနီၤ, အဝဲဆှၢဃီၤဝဲဒၣ်က့တၢ်မၤစၢၤလၢယအိၣ်လၢ တၢ်သိၣ်ထီၣ်တဘျီအံၤန့ၣ် 2 ကလးဘး လၢဟဲခီဖျိဝဲဒၣ်လၢယၤ, ဒီး 12 ဂၤန့ၣ်န့ၣ်နီၤ သရၣ်စ့သးနီၤ, အိၣ်ဝဲဒၣ်လၢယိၤကီၢ်နီၤ, မၤစၢၤဝဲဒၣ် 500 ဘး မ့ၢ်ဝဲဒၣ် ပသရၣ်ဒိၣ်ပြးဝံအတၢ်အိၣ်ဖှိၣ်သးပှၢ်မ့ၢ်နီၤ. ဘီ 13 ဂၤန့ၣ်န့ၣ် ပသရၣ်စ့ထိမိၢ်နီၤ, အိၣ်ဝဲဒၣ်လၢ USA မၤစၢၤဝဲဒၣ် 2500 ဘး. ဘီ 14 ဂၤန့ၣ်န့ၣ်နီၤ, ပဒီပုၢ်ဝဲၢ်ကၠီလၢ်ပၢ်အပှၤမၤတၢ်ဖိနီၤ, ပမုၢ်ဂၤန့ၣ် ဟဲကဲဝဲဒၣ်အမဲာ်ဘၣ်လၢကၠီလၢ်ပၢ်ဒၢးနီၤ, မၤစၢၤဝဲဒၣ်စ့လၢတၢ်မၤဘူၣ်တဘျီညါအံၤန့ၣ် 1000 ဘး. ဘီ 15 န့ၣ်န့ၣ်နီၤ, အဲၣ်မူခုၣ်ဆှံမိၢ်နီၤ, အိၣ်ဝဲဒၣ်လၢကီၢ်ခဲနဒၤ, မၤစၢၤဝဲဒၣ်စ့နီၣ်ဂံၢ်န့ၣ်န့ၣ် 2300 ဘး, ဟဲခီဖျိဝဲဒၣ်လၢပသရၣ်လၢာ်ဂ့ၤ. ဘီ 16 ဂၤန့ၣ်န့ၣ် ပသရၣ်မုၣ်အဲၣ်မုၣ်ဝါနီၤ, အိၣ်ဝဲဒၣ်လၢ USA, မၤစၢၤဝဲဒၣ် 2000 ဘး, ဟဲခီဖျိဝဲဒၣ်လၢပသရၣ်မုၣ်လၢာ်ဂ့ၤ. ဘီ 17 ဂၤန့ၣ် ပဒီပုၢ်ဝဲၢ်ကၠးဖီမိၢ်နီၤ, အိၣ်ဝဲဒၣ်လၢကီၢ်ကၠီၣ်တဲာ်, မၤစၢၤဝဲဒၣ် 2800, ဟဲခီဖျိဝဲဒၣ်လၢပသရၣ်မုၣ်လၢာ်ဂ့ၤ. ဘီ 18 န့ၣ် ပသရၣ်အူကွဲးဒီးအဟံၣ်ဖိဃီဖိနီၤ, အိၣ်ဝဲဒၣ်လၢကီၢ်ခဲနဒၤ, မၤစၢၤယၤတကလးလၢပဲးပတီၢ်ဝဲဒၣ်ထံနီၤ, ပတီၢ်ဝဲဒၣ်ပဲးလိန့ၣ်တကလး, ဟဲခီဖျိဝဲဒၣ်လၢယၤ, ဒီး 19 ဂၤန့ၣ်န့ၣ်နီၤ သရၣ်လါပှဲၤနီၤ, ပဒီပုၢ်ဝဲၢ်သရၣ်လါပှဲၤအိၣ်ဝဲဒၣ်လၢကီၢ် USA နီၤ, မၤစၢၤယၤ 3500, ဒီး 20 ဂၤန့ၣ်န့ၣ်နီၤ မုၢ်ဂၤ မဲရံယဲနီၤ, ပမုၢ်ဂၤလၢဟဲက့ၤဟးအိၣ်သကိးပှၤမၤကၢၢ်ဂၤန့ၣ်နီၤ, မၤစၢၤပှၤ 1000 ဘးလၢ အန့ၣ်အိၣ်ဝဲဒၣ်လၢတၢ်လီၢ်န့ၣ် USA နီၤ, ဒီး 21 ဂၤန့ၣ်န့ၣ်နီၤ ဖါတံၢ် အဲလံကၠံပၢ်, ဒီးပမုၢ်ဂၤအဲလံကၠံမိၢ်နီၤ, မၤစၢၤဝဲဒၣ် ပမၤတၢ်လၢတၢ်အီၣ်တၢ်အီပှ့ၤနီၤ, လၢတၢ်ထံၣ်တၢ်ဆၢ တၢ်ခုၣ်ထံအပှ့ၤန့ၣ် 2000 ဘး. ဘၣ်န့ၣ် 22 ဂၤန့ၣ်န့ၣ်နီၤ, မုၢ်ဂၤဖီဖီနီၤ, ပမုၢ်ဂၤဖီဖီန့ၣ် မၤစၢၤ 2000 ဘး အိၣ်ဝဲဒၣ်လၢကီၢ်ကၠီၣ်တဲာ်, မ့ၢ်ဒၣ်တၢ်အိၣ်ဖှိၣ်ဖိတဂၤ, ဒီး 23 န့ၣ်န့ၣ်နီၤ, အန့ၣ်န့ၣ် ပနီၢ်ကဒိၣ်မိၢ်နီၤ, ပကိးလၢပသရၣ်စဲးမူအမါန့ၣ်, ဒီးပမုၢ်ဂၤ ပနီၢ်လၢဒိၣ်မိၢ်, အမ့ၢ်ဝဲဒၣ်ပနီၢ်န့ၣ်ဟဲန့ၣ်န့ၣ် မၤစၢၤဝဲဒၣ်, အဝဲဒီသကိးခံဂၤန့ၣ် ထၢဖှိၣ်ဝဲဒၣ် စ့တၢ်မၤဘူၣ်လၢဟံၣ်ဖိဃီဖိခံဒူၣ်န့ၣ် န့ၢ်ဝဲဒၣ်တကလးဒီး 9000 ဘး, အိၣ်ဝဲဒၣ်လၢကီၢ်ခဲနဒၤန့ၣ်လီၤ. ဒီးပသရၣ်မုၣ်နီၢ်လါနီၤ, မ့ၢ်ဝဲဒၣ်ယ classmate လီၤလံ, ဒီး မၤစၢၤယၤစ့ၢ်ကီးလၢစ့ယိၤန့ၣ် 3000 ဘး, ဒီးအိၣ်ဝဲဒၣ်လၢကီၢ် USA ဟဲက့ၤဟးအိၣ်ပှၤမၤကၢၢ်, ဘၣ်အသီတဂၤန့ၣ် ဒါလူၢ်ဖုဒီးအဟံၣ်ဖိဃီဖိန့ၣ်န့ၣ် မၤစၢၤဝဲဒၣ် 20,000 ဘး, အိၣ်ဝဲဒၣ်လၢယိၤကီၢ် မ့ၢ်ဝဲဒၣ်ယတၢ်အိၣ်ဖှိၣ် သူၣ်က့သးပှၢ်န့ၣ်လီၤ. ဒီး အသီတဂၤန့ၣ်န့ၣ် ခ့မိၢ်ရၣ်နီၤ, စ့ 1000 ဘး အိၣ်ဝဲဒၣ်လၢယိၤကီၢ်နီၤ, ခ့မိၢ်ရၣ်န့ၣ် အိၣ်ဝဲဒၣ်လၢယိၤကီၢ်, ဟဲခီဖျိလၢယၤ, ဒီး 27 ဂၤန့ၣ်န့ၣ်နီၤ, ကညီခရံာ်ဖိတၢ်ရ့လိာ်မုာ်လိာ် အီထဝါ သရၣ်စၢ်ဟ့ၣ်မူဒီး အီထဝါနီၤ ခဲနဒၤနီၤ, မၤစၢၤဝဲဒၣ် 20,000 နီၤ, မၤစၢၤဝဲဒၣ် 20,000 ဟဲခီဖျိဝဲဒၣ်လၢယၤ, ဒီး 28 သီန့ၣ်န့ၣ်နီၤ, သရၣ်စၢ်, 28 ဝံသးစူၤနီၤ, နီၣ်ဂံၢ် 28 နီၤ, sorry နီၤ, 28 နီၤ, သရၣ်စၢ်ဟ့ၣ်မူဒီးအပှၤဟံၣ်ဖိနီၤ, Canada နီၤ, အိၣ် Canada, မၤစၢၤယၤတၢ်မၤဘူၣ်န့ၣ်နီၤ, 49288 ဘး. ဘီ 29 န့ၣ် နီၢ်ပြံစကံလးနီၤ, USA နီၤ, 38068 ဘး. ဘီ 30 န့ၣ်န့ၣ် ပူသယုၢ်ပၢ်နီၤ, USA နီၤ, 24034 ဘး. ဘီ 31 န့ၣ်မ့ၢ်ဝဲဒၣ် ယတခွါမုၣ်ကီၢ်နံၣ်ဖီနီၤ, မၤစၢၤစ့ၢ်ကီးယၤ 3000 ဘး, ဒီးအိၣ်ဝဲဒၣ်လၢ USA, ဒီး 32 န့ၣ် ရံနၣ်မ့မိၢ်နီၤ, မၤစၢၤယၤ 25000 အိၣ်ဝဲဒၣ်လၢကီၢ် USA. ဘီ 33 န့ၣ်န့ၣ်နီၤ, ပမုၢ်ဂၤယိၤထီခိၣ်ဖံနီၤ, မၤစၢၤယၤ 16000 အိၣ်ဝဲဒၣ်လၢ USA. ဘီ ပတံၤသီဒိၣ်ထူပၢ်နီၤ, 34 နီၤ, 34 န့ၣ် ပတံၤသီဒိၣ်ထူပၢ်န့ၣ် အိၣ်ဝဲဒၣ်လၢကီၢ်သူလ့ၤ, မၤစၢၤစ့ၢ်ကီးယၤ 1000 ဘး. 35 န့ၣ်နီၤ, ကညီခရံာ်ဖိတၢ်ရ့လိာ်မုာ်လိာ် Ottawa နီၤ, လၢ Canada နီၤ, မၤစၢၤစ့ၢ်ကီးယၤ 14500. ဘီ 36 န့ၣ် ပသရၣ်အဲၣ်မၠးထူနီၤ, အိၣ်ဝဲဒၣ်လၢကီၢ်အီစထြ့လယါနီၤ, မၤစၢၤစ့ၢ်ကီးယၤ 144,000 လၢ တၢ်ဒ့အပီၢ်အလီသ့ၣ်တဖၣ်အဂီၢ်. ဘီဒီး 37 န့ၣ်န့ၣ်နီၤ, ပဒီပုၢ်ဝဲၢ်မဲကၠီၤနီၤ, အိၣ်ဝဲဒၣ်လၢကီၢ်ထါလဲနီၤ, ယိၤကီၢ်, ဒီးမၤစၢၤဝဲဒၣ် ဆ့ၣ်နီၤဂ့ၤန့ၣ် 1000 ဘး. 38 န့ၣ်န့ၣ်နီၤ, အဲလနိၣ်နိၣ်ပၢ်နီၤ, USA နီၤ, မၤစၢၤယၤ 11,230 နီၤ. ဒီး 39 န့ၣ်န့ၣ်နီၤ, ဖံစနိရၤဒီး ပ နီၢ်မၤကျၢၤနီၤ, ကွဲးလီၤဝဲဒၣ်န့ၣ်နီၤ, အိၣ် Canada, မၤစၢၤယၤန့ၣ်န့ၣ်နီၤ, 10,000 ဘး. ဘီ 40 န့ၣ်န့ၣ်နီၤ, နီၣ်ဂံၢ် 40 န့ၣ် သရၣ် မၤစၢၤကၠိဘါယွၤမ့ၢ်နီၤ, မ့ၢ်မၤစၢၤကၠိဘါယွၤနီၤ, ဆိကမိၣ်လၢမၤစၢၤနၤဧၢနီၤ, မ့ၢ်မ့ၢ် မၤစၢၤကၠိဘါယွၤနီၤ, တၢ်သူၣ်ထီၣ်တရိးအဂီၢ်နီၤ. ဘီဒီး 40 န့ၣ်န့ၣ်နီၤ, သရၣ်မုၣ်ကညီဖီနီၤ, USA, မၤစၢၤဝဲဒၣ် ကၠိဘါယွၤတၢ်သူၣ်ထီၣ်န့ၣ်န့ၣ်နီၤ, 107,775 ဘး. ဘီ 41 န့ၣ်နီၤ, အ့စတၢ်မိၢ်ပၢ်နီၤ, USA, မၤစၢၤတၢ်သူၣ်ထီၣ်သရိာ်ဘါယွၤအဂီၢ်န့ၣ်န့ၣ် 1000 ဘး. ဘီ 42 န့ၣ်န့ၣ် သရၣ်စၢ်ဟ့ၣ်မူနီၤ, အိၣ်ဝဲဒၣ်ကီၢ် Canada, မၤစၢၤဝဲဒၣ်တၢ်ဘျၢထံလီၢ်န့ၣ်န့ၣ် 21,494 ဘး. ဘီ 43 န့ၣ်န့ၣ်နီၤ, သးပှၢ်ပိာ်ဖၠးဒီးအတၢ်အိၣ်ဖှိၣ်နီၤ, ပတံၤသးပှၢ်ပိာ်ဖၠးဒီးအတၢ်အိၣ်ဖှိၣ် ဖိလံၤသ့ၣ်တဖၣ်န့ၣ်နီၤ, အိၣ်ဝဲဒၣ်လၢကီၢ် USA, မၤစၢၤယၤန့ၣ် 333,099 ဘး. ဘီ 44 န့ၣ်နီၤ, မ့လက့မိၢ်နီၤ, အိၣ်ဝဲဒၣ်လၢယိၤကီၢ် မၤစၢၤဝဲဒၣ်စ့ယိၤယဲၢ်ပီၢ်. ဘီ 45 န့ၣ်နီၤ, သရၣ်မုၣ်အဲၣ်ဆၢခုနီၤ, အိၣ်ဝဲဒၣ်လၢယိၤကီၢ် မၤစၢၤဝဲဒၣ် 4,000 ဘးလၢပပှ့ၤစပွဲနီၤ. ဘီ 46 န့ၣ်န့ၣ်နီၤ, ဖုဘံလၢပၢ်, အိၣ်ဝဲဒၣ်လၢကီၢ် Canada, မၤစၢၤဝဲဒၣ် 2,000 ဘးလၢ တၢ်ဘျၢထံအဂီၢ်, တၢ်ဘျၢထံလီၢ်အဂီၢ်မ့ၢ်နီၤ. ဘီ 47 န့ၣ်နီၤ, ပဒီပုၢ်ဝဲၢ်သရၣ် ရၤဘိၣ်ဟံရိၣ်နီၤ, မ့ၢ်ယကိးလီၤလၢ Facebook နီၤ, သရၣ်ရၤဘိၣ်ဟံရိၣ်ဒီးအပှၤဟံၣ်ဖိနီၤ, အဝဲဆှၢလီၤက့ၤန့ၣ် 80000 ဘျဲၣ်, ဘၣ်ဆၣ်ပခွဲးန့ၢ်အီၤခံခါမ့ၢ်နီၤ, လၢတၢ်ဘျၢထံအလီၢ်န့ၣ် 4,000 ဘး. ဒီးမ့မ့ၢ်လၢ 46 န့ၣ်န့ၣ်နီၤ, 48 န့ၣ်န့ၣ်နီၤ, သးပှၢ်စီၤအဲၣ်ရိဒီးအပှၤဟံၣ်ဖိနီၤ, အမၤစၢၤယၤန့ၣ်န့ၣ် 12,000 ဘးလၢ ကလၤကၤနီၤ, ပမၤဝဲဒၣ်ကလၤကၤလၢတၢ်မဲာ်ညါဘ့ၣ်န့ၣ်န့ၣ်နီၤ. ဘီ 49 န့ၣ် ပသရၣ်မုၣ်ထူထူ, ဒီးသရၣ်ဘံ, ဒီးသကိးတဖၣ်န့ၣ်န့ၣ်နီၤ, သကိးန့ၣ် တဘျုးဒံဘျုးဂၤနီၤ, မၤစၢၤဝဲဒၣ်လၢယထုးကီၤဝဲဒၣ်မ့ၣ်အူပျံၤန့ၣ်, ဒီးမ့ၣ်အူတၢၣ်မတၤန့ၣ်န့ၣ် ခဲလၢာ်ခဲဆ့န့ၣ် လဲၤဝဲဒၣ်စ့န့ၣ် အနီၣ်ဂံၢ်န့ၣ် 6,000 မ့ၢ်နီၤ. ဘီ 50 နီၤ, ယဲၢ်ဆံန့ၣ်မ့ၢ်ဝဲဒၣ်ပ Doctor Bear နီၤ, အကိးဝဲဒၣ် Doctor Bear, ဒီးအတၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢ Korea နီၤ, အဝဲမၤစၢၤဝဲဒၣ် ယတၢ်အိၣ်ဖှိၣ်အတၢ်သူၣ်ထီၣ်တဘျီညါအံၤန့ၣ် သိၣ်ဒိၣ်တၢ်သူၣ်ထီၣ်တဘျီညါအံၤန့ၣ်န့ၣ် ယဲၢ်ကလီၢ်ဘးတီတီန့ၣ်လီၤ. ဒီး စ့နီၣ်ဂံၢ်နီၤ, 51 န့ၣ် စ့ခဲလၢာ်ပာ်ဖှိၣ်ဝဲန့ၣ်န့ၣ် ပစ့ခဲလၢာ်ပာ်ဖှိၣ်ဝဲန့ၣ်မ့ၢ်ဝဲဒၣ် 124115 ဘးနီၤ, 121015 ဘး တီတီန့ၣ်လီၤ. ဒီး မ့မ့ၢ်လၢပတၢ်သူၣ်ထီၣ် ဘျီဒီး ပကလဲၤဆူမဲာ်ညါတပတီၢ်လၢ တၢ်ပာ်စီဆှံ နကပာ်စီဆှံကၠိဘါယွၤတၢ်အီၣ်ပှ့ၤပှၤမၤစၢၤနီၤ. မ့ၢ် ဘၣ်ပကပာ်ဖျါထီၣ်က့ၤကဒီး အသီတပတီၢ်လၢအမ့ၢ်ဝဲဒၣ် တၢ်ပာ်စီဆှံက့ၤဝဲဒၣ် ပကၠိဘါယွၤတဘျီညါအံၤ အတၢ်ရဲၣ်တၢ်ကျဲၤလၢတၢ်အီၣ်တၢ်အီအဂီၢ်န့ၣ်န့ၣ် ဖဲမ့ၤ 26 သီနီၤ, 2023 ဖဲန့ၣ်န့ၣ် တနံၤလၢကီၢ်ကၠီၣ်တဲာ် 27 မ့ၢ်ဧါ, 27 သီနီၤ, 27 သီနီၤ, 27 သီ ဘၣ်ဒီး ပှၤတၢတဂၤလၢအမၤစၢၤတၢ်န့ၣ်န့ၣ် မ့ၢ်ဝဲဒၣ်ပသရၣ်သးဘိနီၤ, အိၣ်ဝဲဒၣ်လၢကီၢ်အီစထြ့လယါ, မၤစၢၤဝဲဒၣ် တၢ်အီၣ်ပှ့ၤလၢ သရိာ်တၢ်ပာ်စီဆှံအဂီၢ်န့ၣ်န့ၣ် 25000 ဘး, ဒီးခံဂၤတဂၤန့ၣ် မ့ၢ်ဝဲဒၣ်ပသရၣ်မုၣ်စိစိ အိၣ်ဝဲဒၣ်လၢကီၢ်ကၠီၣ်တဲာ်, မၤစၢၤဝဲဒၣ် 25000 ဘး လၢတၢ်ခုၣ်ထံအပှ့ၤ တၢ်ခုၣ်ထံအပှ့ၤ, ဘၣ်သၢဂၤတဂၤန့ၣ်န့ၣ် ပဖုကၠီနဲၣ်နီၤ, ဖုကၠီနဲၣ်န့ၣ် အိၣ်ဝဲဒၣ်လၢကီၢ် USA, မၤစၢၤစ့ၢ်ကီးတၢ်အီၣ်ပှ့ၤလၢ တၢ်ပာ်စီဆှံတဘျီညါအံၤအဂီၢ်န့ၣ် 15000, ဒီးလွံၢ်ဂၤတဂၤန့ၣ်န့ၣ် ပသရၣ်အ့မူ အိၣ်ဝဲဒၣ်လၢကီၢ်အီစထြ့လယါ, မၤစၢၤဝဲဒၣ် တၢ်ပာ်စီဆှံကၠိဘါယွၤတဘျီညါအံၤန့ၣ် 21000, ဘၣ်ယဲၢ်ဂၤတဂၤန့ၣ်န့ၣ် မ့ၢ်ဝဲဒၣ် အန့ၣ် ပမုၢ်ဂၤခရံာ်မူမိၢ် ဒီးအပှၤဟံၣ်ဖိနီၤ, အိၣ်ဝဲဒၣ်လၢကီၢ် USA န့ၣ် မၤစၢၤဝဲဒၣ် စ့န့ၣ်န့ၣ် 32000 လၢ တၢ်ပာ်စီဆှံအဂီၢ်တၢ်အီၣ်ပှ့ၤ, ဘၣ်ဃုဂၤတဂၤန့ၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ပသရၣ် ရၤဘိၣ်ဟံရိၣ် ဒီးဟံၣ်ဖိဃီဖိနီၤ, အိၣ်ဝဲဒၣ်လၢ USA, မၤစၢၤဝဲဒၣ်စ့နီၣ်ဂံၢ်န့ၣ်န့ၣ် 42071 ဘး, အစ့ခဲလၢာ်ခဲဆ့န့ၣ် 82071 ဘး ဘၣ်ဆၣ်သနာ်က့ ပခွဲးန့ၣ်အခံပတီၢ်မးနီၤ. အဃိန့ၣ်န့ၣ် နွံဂၤတဂၤန့ၣ်န့ၣ် ပဒ့ခွါကီၢ်စိနီၤ, ပဒ့ခွါကီၢ်စိန့ၣ် အိၣ်ဝဲဒၣ်လၢ USA, မၤစၢၤစ့ၢ်ကီး စ့န့ၣ်န့ၣ် 3200 ဘး, ဘၣ်ဃိးဂၤတဂၤန့ၣ်န့ၣ် မ့ၢ်ဝဲဒၣ်ပမုၢ်ဂၤ တလ့ၣ်ဖီဒီးအပှၤဟံၣ်ဖိနီၤ, ပမုၢ်ဂၤအလံကၠံမိနီၤ, အိၣ်လၢကီၢ် Canada န့ၣ် မၤစၢၤဝဲဒၣ် 25000 လၢ တၢ်ပာ်စီဆှံတဘျီညါအံၤတၢ်အီၣ်ပှ့ၤအဂီၢ်, ဒီးခွံ နီၣ်ဂံၢ်ခွံအံၤန့ၣ်န့ၣ် မ့ၢ်ဝဲဒၣ်ပသရၣ်ဖိဘျဲၣ်ဒီး အပှၤဟံၣ်ဖိနီၤ, အိၣ်ဝဲဒၣ်လၢ USA န့ၣ်န့ၣ် မၤစၢၤဝဲဒၣ် dollar 30000, စ့ယိၤ 30000 sorry နီၤ, စ့ယိၤ 30000 နီၤ. ဘၣ်ဒီး နီၣ်ဂံၢ်အဖျၢၣ် 10 န့ၣ် ဖါတံၢ်လါမ့ၤဖီပာ်ဒီးအပှၤဟံၣ်ဖိနီၤ, အိၣ်ဝဲဒၣ်လၢကီၢ် Canada, အန့ၣ်မၤစၢၤဝဲဒၣ်စ့န့ၣ် 32000 ဘး, လၢစ့ယိၤ 11 ဂၤန့ၣ်န့ၣ် သးပှၢ်လ့မုၢ်ပာ်ဒီးအပှၤဟံၣ်ဖိနီၤ, မ့ၢ်ဝဲဒၣ်တၢ်အိၣ်ဖှိၣ်သးပှၢ် လၢသုးဖိကျါတၢ်အိၣ်ဖှိၣ်ဖဲန့ၣ် မၤစၢၤစ့ၢ်ကီး 1000 ဘး, အိၣ်ဝဲဒၣ်လၢယိၤကီၢ်, ဒီး 12 ဂၤန့ၣ် ပသရၣ်ဘံၣ်ဝါနီၤ, အိၣ်ဝဲဒၣ်လၢကီၢ်အီစထြ့လယါ, အဝဲကဆှၢလီၤဝဲဒၣ်စ့တနံၤညါအံၤနီၤ, 22000 လၢတၢ်ပာ်စီဆှံတဘျီညါအံၤတၢ်အိၣ်ဖှိၣ်, ဒီးအသီတဂၤန့ၣ် 13 ဂၤတဂၤန့ၣ် မ့ၢ်ဝဲဒၣ်ပသရၣ်အိၣ်ကွဲးဒီးအပှၤဟံၣ်ဖိဃီဖိနီၤ, မၤစၢၤဝဲဒၣ် 51000, ဒီးအိၣ်ဝဲဒၣ်လၢကီၢ် Canada, ဒီးစ့လၢတၢ်အိၣ်ဖှိၣ်တဘျီညါအံၤန့ၣ် ဟဲလၢခီဖျိဝဲဒၣ်လၢယၤန့ၣ် စ့ပာ်ဖှိၣ်ခဲလၢာ်လၢတၢ်အိၣ်ဖှိၣ်န့ၣ် န့ၢ်ဝဲဒၣ် 36271 ဘး တီတီန့ၣ်လီၤ. ဒီး တၢ်ဘျုးဒိၣ်မး စံးဘျုးဘၣ်သရၣ်ဖိလါဒီး တၢ်ဘှံးသးအီထံခွါ, မ့ၢ်အီထံတခွါဒီးအီထံဝါ, မ့ၢ်တအီဘၣ်. တၢ်ဘျုးဒိၣ်မးနီၤ, အဝဲန့ၣ် ပသရၣ်ဖိလါမ့ၢ်ဒ်အကွၢ်တၢ်အိၣ်ဖှိၣ်ဃိးနံၣ်အတကွီၢ်ပူၤ ဒီးတၢ်ဟူးတၢ်ဂဲၤဒီး အဝဲက့ၤပာ်ထီၣ်က့ၤတၢ်အိၣ်ဖှိၣ်သရၣ်မုၣ်လၢအသီ ဒီးနာ်က့ဒီး အဝဲပာ်တ့ၢ်အကၠီၤစုလီၢ်ခီၣ်ခိၣ်လၢအတ့ထီၣ်ကၠိဘၣ်ဒီတဖျၢၣ်န့ၣ်န့ၣ် ပဘၣ် congratulation လီၤ, ပဘၣ်ဟ့ၣ်ဂံၢ်ဘါဒီးပဘၣ်ပတြၢၤဖးဒိၣ်လီၤ. ဝဲပမၤသ့တၢ်ကစၢၢ်ဒီးပဃုစၢၤလီၤ, အဝဲန့ၣ်ဂုာ်ကျဲးစၢးမၤဝဲ တ့ထီၣ်ကယွၤတၢ်လုၢ်ဟံၣ်န့ၢ်လံအဃိန့ၣ် တၢ်ဘျုး, စံးဘျုးနၤလၢနကစၢ်အိၣ်မူအခါလီၤနီၤ, တၢ်ဘျုးနီၤ သရၣ်ဖိလါနီၤ, တၢ်ဘျုးနီၤ. မ့ၢ်တၢ်ဘျုးဖးဒိၣ်စ့ၢ်ကီးလီၤ. အဃိန့ၣ်ဒီး အဂၤတခါန့ၣ် ယကမၢတဖးအါထီၣ်ကဒီးလၢအဝဲန့ၣ်လံာ်ကွဲမုာ် ဘၣ်ဃးလၢ အဝဲန့ၣ် ပဒီပုၢ်ဒီဝဲၢ်နီၤ, ဒ်ပကတဲသ့ၣ်သိ အပသရၣ်ဖိလါန့ၣ် ကပာ်စီဆှံဝဲဒၣ် ကၠိဘါယွၤလၢလါအဝဲ အိၣ်ဘှံးနံၤခဲကၢၤကဟဲအံၤနီၤ, အိၣ်ဘှံးနံၤခဲကၢၤကဟဲအံၤ လၢဂီၤခီန့ၣ် 10 ဝဲပတၢ်လၢ New York time န့ၣ် လၢအမဲရကၤ New York န့ၣ်ကဘၣ် 11 နၣ်ရံၣ် လၢဟါခီ, ဒီးပဆၢမုၢ်လၢ်စ့ၢ်ကီးသုကထီၣ်, ဒီးတံၤဖိသကိးဖိမ့ၢ်သးမ့ၢ်အိၣ်ဒံးလၢတၢ်ပာ်စီဆှံတဘျီဒီး ယကမၤဆီညၣ် 1 ကံလိက့ၤ, ဆီညၣ် 1 ကံလိက့ၤဒီး တၢ်ဆၢကတီၢ်အိၣ်ဒံးဝဲဒၣ် တသီပၢပၢဒံး မုၢ်ဆါမုၢ်ဃုဒံး အဃိန့ၣ်ဆှၢချုးဒံးလီၤ. ယဆိလၢတၢ်ကျဲၤဒ်ဒ့ၣ်ထီၣ်ကမၤထီၣ်ကအိၣ်လီၤမ့ၢ်အိၣ်န့ၣ် ဒီးသုမၤသ့လီၤ, တၢ်တြီတအိၣ်ဘၣ် အဝဲန့ၣ်မ့ၢ်ဒၣ်တၢ်ပာ်ဖှိၣ်မၤသကိးတၢ်အဲၣ်တၢ်ကွံလီၤ. အဃိန့ၣ်ခဲန့ၣ် ပကလဲၤကဒီးလံာ်အသီတကဘျံးလၢအမ့ၢ်ဝဲဒၣ် လံာ်ကွဲမုာ်နီၤ, လၢသရၣ်ဖိလါလံာ်ကွဲမုာ်လီၤ. ဒီးပကဖး, အဝဲန့ၣ်ပကမၢအကစၢ်ဖးပျးလီၤ. ဖျါလၢဖျါ မ့ၢ် ပကပာ်ဖျါထီၣ်က့ၤဝဲဒၣ်လံာ်ကွဲမုာ်နီၤ, လၢတဘျီညါအံၤလၢပပှၤကလုာ် လၢအိၣ်လၢရၤလီၤအသးလၢဟီၣ်ခိၣ်ချၢဒီတဘ့ၣ်, ဒီးပဒီပုၢ်ဒီဝဲၢ်လၢဆှၢဃီၤဝဲဒၣ်စုအတၢ်ဟ့ၣ်လၢ ယစုပူၤသ့ၣ်တဖၣ်နီၤ, တၢ်ပာ်စီဆှံက့ၤကၠိဘါယွၤအလံာ်ကွဲမုာ်, မးသဲအဆၢဒိၣ် ကွၢ်တဖျါလီၤ, အဖျါ သၢဆၢဖိ အန့ၣ်န့ၣ် 23 နီၤ, ယွၤအိၣ်ဒီးပှၤနီၤ, ဒီး တၢ်ပှၤန့ၣ်န့ၣ်နီၤ မ့ၢ်ယတၢ်အိၣ်ဖှိၣ်အမံၤန့ၣ် ယယုၢ်ဝဲဒၣ်လၢ ကညီဘျၢထံခရံာ်ဖိ သဲးဖိကျါရိဖှိၣ်နီၤ, မုၢ်နံၤတၢ်ဆၢကတီၢ်န့ၣ်န့ၣ်နီၤ မ့ၢ်ဝဲဒၣ် 28 သီ, အန့ၣ် 5 လါဝဲ 2023, မုၢ်အိၣ်ဘှံး ယိၤနီၣ်ထိၣ် အနၣ်ရံၣ် 10 နီၤ, ဒီး Zoom နီၣ်ဂံၢ်နီၤ Zoom ID နီၣ်ဂံၢ်အန့ၣ်န့ၣ်နီၤ, 217-693-282 နီၤ, 217-693-282 နီၤ, 217, 217, 693, 2824, 2824 နီၤ, ဒီး အဝဲအံၤန့ၣ်န့ၣ်နီၤ မ့ၢ်ဝဲဒၣ် Zoom ID, ဒီးလံာ်ကွဲမုာ်အန့ၣ်န့ၣ် ပကွဲးလီၤဝဲဒၣ်ဆူနီၤ, ဒီပုၢ်ဝဲၢ်ခိၣ်နၢ်တံၤသကိးသးဘိလၢခရံာ်အပူၤကိးဂၤ, ပှဲၤဒီးတၢ်အဲၣ်တၢ်ကွဲမုာ်အါ ပဝဲကညီ ဘျၢထံခရံာ်ဖိသဲးဖိကျါရိဖှိၣ် တၢ်အိၣ်ဖှိၣ်ပကပာ်စီဆှံက့ၤ ပကၠိဘါယွၤအဃိနီၤ, ပအဲၣ်ဒိးကွဲမုာ်ဘၣ်ခိၣ်နၢ်သရၣ်သမါခဲလၢာ်လၢ ကဟဲဒီးပာ်စီဆှံသကိးက့ၤ ပကၠိဘါယွၤအံၤန့ၣ်လီၤ. တၢ်ဆၢကတီၢ်မုၢ်နံၤဒ်လါအံၤအသိးန့ၣ်လီၤ. မုၢ်နံၤ 28 သီ 5 လါဘဲ 2023, ယိၤနီၣ်ထိၣ်အနၣ်ရံၣ် 10 ဂီၤခီ AM နီၤ, မ့မ့ၢ်လၢ New York, New York န့ၣ်န့ၣ်နီၤ, New York ခါန့ၣ် အိၣ်လၢတၢ်ဖးလၢ်, မ့ၢ် New York န့ၣ်အိၣ်ဖဲ New York တခါအံၤ အဝဲ 11 နၣ်ရံၣ်ဟါခီ, မ့ၢ် 11 နၣ်ရံၣ်ဟါခီ, မုၢ်ဃုနံၤဟါခီမ့ၢ်နီၤ, ဒီး လံာ်ကွဲမုာ်အန့ၣ်န့ၣ်နီၤ ဟဲလၢနီၤ, အန့ၣ် တၢ်အိၣ်ဖှိၣ်သရၣ်လီၢ်လံၤနီၤ, တၢ်အိၣ်ဖှိၣ်သရၣ်လီၢ်လံၤ သရၣ်ဖိလါလီၤမ့ၢ်နီၤ, သရၣ်အိၣ် ကညီဘျၢထံခရံာ်ဖိသဲးဖိကျါ ဘါယွၤနီၤ, ရိဖှိၣ် အန့ၣ်န့ၣ် တၢ်ဘါယွၤသရိာ်နီၤ, အန့ၣ်န့ၣ် လံာ်ကွဲမုာ်အန့ၣ်န့ၣ် ဟဲခီဖျိဝဲဒၣ်လၢတၢ်အိၣ်ဖှိၣ်သရၣ်လီၢ်လံၤ သရၣ်ဖိလါန့ၣ်လီၤ. တလီၢ်လံၤဒ်တလီၢ်လံၤဒံးဘၣ်, ဘၣ်မနုၤလဲၣ် တၢ်ကျဲၤတဝံၤဒီး လီၢ်လံၤတသ့ဒံးဘၣ်. ပှၤညါကၢ်ညါဘီၣ် ခါဆူဘၣ်မၤအါဒံးအဃိန့ၣ် တဲလၢလီၢ်လံၤတသ့ဘၣ်. အဃိန့ၣ်ဒီး ပသရၣ်ဖိလါယဆိကမိၣ် ယမၤလၢ Zoom ကွၢ်ဖျါတဆဲးအဃိန့ၣ် ယကဖးတဘျီနီၤ. Date န့ၣ် 28 သီ လါမ့ၤ 28 သီ 2023 ကီၢ်ကၠီၣ်တဲၣ်တၢ်ဆၢကတီၢ်န့ၣ် ဂီၤခီနၣ်ရံၣ် 10 အဝဲသ့ၣ်ကစးထီၣ်တၢ်ရဲၣ်တၢ်ကျဲၤ ကအိၣ်ဒီး Zoom စ့ၢ်ကီး, မ့မ့ၢ်လၢကီၢ်ကၠီၣ်တဲၣ်ပူၤ ကီၢ်သူလ့ၤပူၤဒီးသုလဲၤ, မ့မ့ၢ်လၢအိၣ်တၢ်လီၢ်ယံၤလဲၤတတုၤဘၣ်ကျါန့ၣ် နုာ်လီၤလၢ Zoom နီၤ, ပကအိးထီၣ် Zoom တဘျီဃီလီၤ. Zoom ID ဟီန့ၣ် 217-693-2824, 217-693-2824 လၢ New York time န့ၣ် USA New York time, မ့တမ့ၢ်လၢကီၢ် Canada Ontario time န့ၣ် 10 အဝဲန့ၣ် 11 PM နီၤ, 11 နၣ်ရံၣ်လၢဟါလီၤခီ, ပကွၢ်ဒီးသးနီၤ, တၢ်ပာ်စီဆှံဒ်မုၢ်နၤခီ 11 နၣ်ရံၣ်ဒ်အါတက့ၢ်ပှၤတမံဒံးဘၣ်. အဃိန့ၣ်လၢ မ့မ့ၢ်လၢ Zoom ID အ password တအိၣ်ဘၣ်နီၤ, နုာ်လီၤဒီးန့ၣ်လီၤ. တၢ်ဘျုးဒိၣ်မးနီၤ. မ့ၢ်တၢ်ဘျုးဒိၣ်မးလီၤ. အဃိန့ၣ် သးခုစံးဘျုးဘၣ်သရၣ်ဖိလါဒိၣ်မး, ဒီးသးခုစံးဘျုးဘၣ်စ့ၢ်ကီးသရၣ်မုၣ်ထူထူ, လီၤဆီဒၣ်သရၣ်မုၣ်ထူထူဒီး သရၣ်ဒီးသရၣ်ဘဲဧါ, ပကတဲသရၣ်ဘဲန့ၣ် မ့ၢ်သရၣ်ဘဲလၢ Korea န့ၣ် အမ့ၢ်နၢ်ဆါကလုာ်လၢအဂၤလီၤ. ဘၣ်ဆၣ်န့ၣ်န့ၣ် အထံၣ်ပပှၤကလုာ်အတၢ်လိၣ်ဘၣ်သပှၢ်တၢၢ် ကစၢ်ယွၤထီၣ်ဘၣ်သးအဃိဒီး ဟဲကၢငၢလီၤညီစ့ယိၤယဲၢ်ကလီၢ် တမ့ၢ်တၢ်စှၤဘၣ် စ့ယိၤယဲၢ်ကလီၢ်န့ၣ် ထံၣ်ပူၤနီတဘျီယဲန့ၣ်. အဃိန့ၣ်ဒီး ခဲလၢာ်ခဲဆ့ဒီး လၢတၢ်တပာ်သးအပူၤန့ၣ် ကၠိဘါယွၤဖျၢၣ်ကကဲထီၣ်အဂီၢ်န့ၣ် ယဲယတမံမီၢ်က့ၤဘၣ်. ခီၣ်ထံးန့ၣ် ယဆိကမိၣ်သရၣ်ဖိလါမၤလီၤဒီး အကၠိဘါယွၤဒီးဝၣ်ဖျၢၣ်ဒုး ထၢတၢ်မၤဘူၣ်ဘျီဘၣ်န့ၣ် ကတ့ဒီးကၠိဘါယွၤန့ၣ် 30000 ဘျဲၣ်ဒီး မၤလဲၤဘျီလံ. နာ်က့န့ၣ် ပှၤကညီဖိလၢကီၢ်ချၢန့ၣ် ဆိကမိၣ်ဆံးတဂ့ၤအီၤ. ပပှၤကညီဖိလၢကီၢ်ချၢကန့ၣ် တိလၢမုၣ်ကမဲဖိဃဲဒီးတပျ့ၤ, တိလၢဘုခ့ချ့ဒီးတပျ့ၤ, တိလၢကၠိဘါယွၤတပျ့ၤန့ၣ် တၢ်ခဲလၢာ်ခဲအပြဲပြဲလီၤ. လၢကညီဖိလၢဟီၣ်ခိၣ်ချၢဒီဖျၢၣ်စဲထၢၣ်န့ၣ် ကဲထီၣ်လီၤ စ့တ့ၢ်ဖျါလီၤ. ဘၣ်ဆၣ်ပဘၣ်တၢ်လ့ၣ်အဃိန့ၣ် သရၣ်နါတဖိစ့ၢ်ကီး ထီၣ်ရူထီၣ်တ့လဲၤလိၣ်လီၤက့ၤန့ၣ် ပကန့ၢ်က့ၤလီၤ. ပသ့ၣ်ညါလၢပကန့ၢ်က့ၤလီၤ. အဃိန့ၣ် လၢတၢ်အါတစှၤအပူၤန့ၣ် ယအဲၣ်ဒိးစံးဘျုးက့ၤပှၤမၤစၢၤခဲလၢာ်လၢသရၣ်ဖိလါခၢၣ်စးစ့ၢ်ကီးလီၤ. သရၣ်ဖိလါစံးဘျုးန့ၣ်န့ၣ် လၢပှဲၤလံန့ၣ် ယဲယမိၣ်သးစံးဘျုးဒံး, စံးဘျုးလီၤ, တၢ်ဘျုးလီၤ. ဆ့ၣ်နီၤဒီးတဲတၢ်ဘျုးလီၤ. ဒီးလၢခံကတၢၢ်ဟ့ၣ်က့ၤ သရၣ်ဖိလါတၢ်ဆၢကတီၢ်လၢကစံးဘျုးကတၢၢ်လၢခံကတၢၢ်ဘျီဒီး မ့ၢ်နီၤ, ပတၢ်အိၣ်စံးဘျုးဘၣ်က့ၤဝဲဒၣ် ပပှၤမၤသကိးတၢ်ဖိကိးဒံနီၢ်ဂၤဒဲး, ဒီးပတၢ်အိၣ်ဖှိၣ်ခိၣ်နၢ်တနီၤ, ဒီးတၢ်အိၣ်ဖှိၣ်သရၣ်သရၣ်ဒိၣ်သ့ၣ်တဖၣ်တနီၤ, ဒီးတၢ်အိၣ်ဖှိၣ်ပှၤဖံးသကိးမၤသကိးတၢ်သ့ၣ်တဖၣ်တနီၤ, ဒီးတနီၤနီၤန့ၣ် မ့ၢ်ဝဲဒၣ်လၢဟံၣ်ဖိဃီဖိတဒူၣ်ဒီးတဒူၣ် စုအတၢ်ဟ့ၣ်တနီၤလီၤ. ဒီး သုဟ့ၣ်ပှၤတၢ်ဒ်လီၤဘၣ်လီၤမုၢ်လီၤ. ဒီးပဟ့ၣ်ဆၢသုဒ်တၢ်တအိၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ပနာ်သပှၢ်ကတၢၢ်လၢ ပတၢ်ဂ့ၤလၢပဟ့ၣ်တၢ်တဘျီညါန့ၣ်န့ၣ် ကစၢ်ယွၤကကွဲးဃာ် ပမံၤလၢတၢ်မူအထူအယိာ် လၢပထူးသံအီၤဒီး အန့ၣ်န့ၣ်လံာ်ကွံာ်တနံၤဘၣ်, ပထူးသံအီၤဒီး တသ့နီတဂၤဘၣ်. ကစၢ်ယွၤကကွဲးဃာ်ဝဲဒၣ်ပမံၤသ့ၣ်တဖၣ်အံၤ လၢတၢ်မူအလံာ်အပူၤဒီး ပကန့ၢ်ဘၣ်သကိးက့ၤဝဲဒၣ် တၢ်မူအခိၣ်သလုးအခိၣ်ဖးဖဲ ပက့ၤတုၤဂ့ၤလၢကစၢ်ယွၤအခီၣ်ထံးမဲာ်ညါ ဖဲန့ၣ်န့ၣ် ယဆၢဂ့ၤဆၢဝါက့ၤဝဲဒၣ် ယပှၤကလုာ်လၢအရၤလီၤအသးလီၤ. ဒီးတကးဒံးဘၣ်န့ၣ် ပကွဲမုာ်စ့ၢ်ကီးသုလီၤ. သုမ့ၢ် သုအိၣ်လၢကီၢ်သၢဘ့ၣ်တဘ့ၣ်နီၤ, ပှၤလၢအဆီၣ်ထွဲမၤစၢၤဂ့ၤ, တဆီၣ်ထွဲမၤစၢၤဂ့ၤ, သ့ၣ်နီၣ်ပှၤလၢတၢ်ထုကဖၣ်မ့ၢ်ဂ့ၤ, ဟ့ၣ်ဂံၢ်ဘါပှၤလၢတၢ်စံးတၢ်ကတိၤမ့ၢ်ဂ့ၤ, ဟ့ၣ်ဂံၢ်ဘါပှၤလၢကျိၣ်စ့မ့ၢ်ဂ့ၤန့ၣ်န့ၣ် ပကွဲမုာ်က့ၤဝဲဒၣ်ပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢ မ့ၢ်ဟဲက့ၤလီၤဘၣ်လၢကီၢ်ကၠီၣ်တဲၣ်လၢ မုၢ်ယိၤဝဲန့ၣ် ဟဲက့ၤဟးအိၣ်သကိးပှၤ, ဟဲက့ၤဘါသကိးတၢ်ဒီးပှၤလၢ ပတၢ်အိၣ်ဖှိၣ်သဲဖိကျါ, ဒီးပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ် ခဲမုၢ်ဆါန့ၣ် ယကလဲၤဖြ့ထီၣ်က့ၤဝဲဒၣ် လံာ်လၢအဆီၣ်ထွဲမၤစၢၤတၢ်ဝဲန့ၣ် ယကပၢနုာ်လၢမၤဘီပူၤ, ဒီးယကကျးလီၤဝဲဒၣ်လၢယသရိာ်ဘါယွၤ, ဒီးပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ် အမံၤကအိၣ်ဖျါဝဲဒၣ်လၢသရိာ် ကစၢ်ယွၤအတၢ်လုၢ်ဟံၣ်စီဆှံတဖျၢၣ်အံၤအပူၤ, ဒီး အံၤအပူၤလီၤ. ဒီးပဆၢဂ့ၤဆၢဝါက့ၤသု, ဒီးပကွဲမုာ်သု, သုမ့ၢ်ဟဲက့ၤဟးဘၣ်လၢကီၢ်ကၠီၣ်တဲၣ်ပူၤန့ၣ် ဟဲက့ၤဟးအိၣ်သကိးပှၤ, ဟဲက့ၤဘူၣ်သကိးဘါသကိးတၢ်ဒီးပှၤ, ဒီးပမၤပာ်န့ၢ်သုလီၢ်သုကျဲ ခဲလၢာ်ခဲဆ့, ဒီးပကမၤသကိးတၢ် လၢပပှၤကလုာ်အဂီၢ်မ့ၢ်ဂ့ၤ, လၢပသုးမုၢ်သံၣ်ဘိအဂီၢ်မ့ၢ်ဂ့ၤ, လၢတၢ်သးခုကစီၣ်အဂီၢ်မ့ၢ်ဂ့ၤန့ၣ် ပကဂဲၤလိာ်သကိးဃူဃူ လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ဒ်သိး ပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ဟဲအိၣ်မူစၢၤပှၤလၢဟီၣ်ခိၣ်အခါန့ၣ်န့ၣ် ဒိၣ်ထီၣ်လၢနီၢ်ခိမ့ၢ်ဂ့ၤ, ဒိၣ်ထီၣ်လၢနီၢ်သးမ့ၢ်ဂ့ၤအသိးန့ၣ်န့ၣ် တၢ်လၢအဘၣ်ထွဲဒီးကစၢ်ယ့ၣ်ၡူးခရံာ်သ့ၣ်တဖၣ်, တၢ်လၢအဘၣ်ဃးဒီးကဲစးန့ၣ် ပကဘၣ်ဟ့ၣ်လၢကဲစး, တၢ်လၢအဘၣ်ဃးဒီးယွၤန့ၣ် ပကဘၣ်ဟ့ၣ်လၢယွၤအသိးန့ၣ်ဒီး တဂီၤညါအံၤန့ၣ်န့ၣ် ပစံးဘျုးက့ၤဝဲဒၣ် ပဒီပုၢ်ဝဲၢ်တလၢာ်တကၠီလၢၤဘၣ်, ယသး, ယတိၢ်တၢ်ဒီးသုကဲန့ၣ် ယသးခုဒိၣ်မး, ဒီးယသးမုာ်ဒိၣ်မး, ယသးမံဒိၣ်မး, ဒီးယတဲယတၢ်အိၣ်ဖှိၣ်ဖိလံၤသ့ၣ်တဖၣ်န့ၣ် တဘျီန့ၣ်န့ၣ် ယမ့ၢ်သ့ၣ်ညါက့ၤန့ၣ်န့ၣ် ယမဲာ်န့ၣ်ဘံဘၣ်န့ၣ်လဲၣ်, ယတၢ်တိာ်ယတၢ်မုၢ်လၢ်န့ၣ်န့ၣ် လၢပှဲၤလံနီၤ. အဃိန့ၣ်န့ၣ် ယဆၢဂ့ၤဆၢဝါက့ၤဝဲဒၣ် ယပှၤကလုာ် မ်သုကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ပူၤဖျဲးဒီးတၢ်အၢတၢ်သီ, ဒီးမၤဖံးတၢ်မၤတၢ် ကစၢ်ယွၤကဆိၣ်ဂ့ၤသုကိၣ်ဒီးသုထံ လၢအလီၤလူလီၤဂာ်လၢ သုအီၣ်တလၢာ်အီတဆီသ့ၣ်တဖၣ်န့ၣ်န့ၣ် မ့ၢ်တၢ်ဆၢဂ့ၤဆၢဝါသုလၢကလံၤကျါန့ၣ်လီၤ. တၢ်ဘျုး မ့ၢ်တၢ်ဘျုးနီၤ, စံးဘျုးဘၣ်က့ၤလၢခံကတၢၢ် ပှၤလၢအရ့ဒိၣ်ကတၢၢ်မ့ၢ်ဝဲဒၣ် ပှၤလၢအတ့ထီၣ်ကၠိဘါယွၤ, ပှၤကျဲဟီၣ်ခိၣ်ကျဲကပံာ် ယီၤထးယီၤသ့ၣ်ခဲလၢာ်ခဲဆ့, ကစၢ်ယွၤတ့ဆိၣ်ဂ့ၤဆိၣ်ဝါစ့ၢ်ကီးသုလီၤ. သုမ့ၢ်ပှၤလၢအဒုးဖျါထီၣ်တၢ်မိၣ်လံတၢ်မိၣ်ပှၢ်အဃိန့ၣ် ဆၢဂ့ၤဆၢဝါသုကိးဂၤဒဲး ဒီးပှၤဖီၣ်တ့အီၣ်တၢ်ဖိခဲလၢာ်လီၤ. ယွၤဆိၣ်ဂ့ၤသု တၢ်ဘျုး, ပကထံၣ်လိာ်ကဒီးလၢတၢ်ပာ်စီဆှံ ဒီးတၢ်ပာ်စီဆှံဝံၤလီၤ. တၢ်ဘျုး သရၣ်ဖိလါ တၢ်ဘျုး, တၢ်ဘျုး, ယွၤဆိၣ်ဂ့ၤလီၤ. ဆိၣ်ဂ့ၤနၤဒိၣ်ဒိၣ်.